ကဲ, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤလီၤ. ဒီးတနံၤညါအံၤန့ၣ် ပသ့ၣ်ညါဘၣ်ကဒါက့ၤဝဲတၢ်ဂ့ၢ် လၢအကဲထီၣ်သး လၢ ခိၣ်ခိၣ်လၢလၢ လၢ KK Park အတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဗိုလ်တင်ဝင်းသ့ၣ်တဖၣ် အဝဲသ့ၣ်တဖၣ်တအိၣ်လၢပယီၤစုဒုၣ်တီၤဖီလာ်န့ၣ် ပဆိကမိၣ်တၢ်လၢအဝဲသ့ၣ်အဂီၢ်က့ၤ ဘၣ်မၤတၢ်န့ၣ် ကီကီခဲခဲလၢတၢ်ကဆူး တၢ်ကဆူးနအိၣ်န့ၣ် နတြံၤသးန့ၣ် အသိထီၣ်မး ဒ်သိးပှၤကမၤဝဲနံၣ်သိထံ, မံၤဘဲထံ, နီၣ်လဲၣ်ထီနီၤထံ, ဃီနုၢ်ထံဒီးပှၤရံးဝဲဒၣ်, ပှၤရံးဝဲဒၣ်တၢ်ကဆူးန့ၣ် တုၤလၢအသိဟဲထီၣ်ဒ်န့ၣ်, ဖဲအံၤန့ၣ် မဟါကတၢ်ကစီၣ်တဖျၢၣ်တဲဝဲဒၣ်လၢ KK Park န့ၣ် တၢ်လၢပှၤမၤတၢ်ပှၤရဲၣ်ပှၤကျဲၤတၢ် ပယီၤတၢ်ကစီၣ်လီၤ. ပယီၤတၢ်ကစီၣ်တဖျၢၣ်န့ၣ် စးထီၣ်သးဆိကတၢၢ်လီၤ. အဃိန့ၣ် ပဘၣ်ပလီၢ်ပသးလၢ ပယီၤတၢ်ကစီၣ်န့ၣ် တဘျီတခီၣ်န့ၣ် မၤကမၣ်တၢ်သ့ KK Park န့ၣ် လၢအပူၤကွံာ်ဒီး KNU ကဘျၢလီၤဘၣ်ဖုး တၢ်ခွဲးတၢ်ယာ် အမျးကယၤသ့သ့ လၢ KK Park န့ၣ် ဘၣ်ဃးဒီးတၢ်ဒိးလဲဟီၣ်ခိၣ်ကပံာ် အတၢ်အိၣ်လၢ KNU ဟီၣ်ခိၣ်ဂီၤလိၣ်ဒိးလဲအတၢ် နအိၣ်လၢပှၤလီၢ်လၢနဘၣ်ဟ့ၣ်ဟီၣ်ခိၣ်ကပံာ်လီၤ အဝဲန့ၣ်မ့ၢ်ဧါ, နအိၣ်လၢပှၤဒၢးပူၤ နဘၣ်ဟ့ၣ်ပှၤဒၢးပှ့ၤ, နဘၣ်ဟ့ၣ်ဟီၣ်ခိၣ်ပှ့ၤလီၤ ဟီၣ်ခိၣ်ဘျဲၣ်ဘျဲၣ်နဘၣ်ဟ့ၣ်လီၤ. နအိၣ်လၢ KNU တၢ်လီၢ်ဒီး နဘၣ်ဟ့ၣ် KNU ဟီၣ်ခိၣ်ပှ့ၤလီၤ အဝဲန့ၣ် တလိၣ်ဘၣ်မ့ၢ်တၢ်ခိတၢ်သွဲနီၢ်နီၢ်န့ၣ် KNU ဟီၣ်ခိၣ်ပှ့ၤလီၤ အဝဲန့ၣ် နဘၣ်ဟ့ၣ်, နအိၣ်ဖဲပှၤဒၢး ကီၢ်ပယီၤပူၤ ကၠီၣ်တဲၣ်ကီၢ် ပှၤဟးတၢ်ဟးလီၢ်ခံ ကၢ်သိး တၢ်အိၣ်ဘှံးအိၣ်သါလီၢ်န့ၣ် ကၢ်သိးဝဲပထံပကီၢ် free လီၤ. တဘျီလီၤ နလဲၤတလိၣ် ဘၣ်ဟ့ၣ်က့ဘၣ်, လၢကီၢ်ပယီၤနလဲၤဘျီဘၣ်ဟ့ၣ်လၢအပီၤလၢအမၢ, ကၠီၣ်တဲၣ်ကီၢ်န့ၣ် တဘျီ 5 ဘး 10 နီၤ, လၢညါကပဂ့ၤဝ့ၤဝီၤဖဲ 97 98 ဖဲန့ၣ်အခါန့ၣ် က့ ပကတဲမးလၢ အဝဲန့ၣ် ခီပညီ တၢ်ပှ့ၤတၢ်ကလံၤအီၤဒီးဆံးအီၤစဲးဖိ, ခဲခဲဘျီဒီးမၤတဂ့ၤ ပှ့ၤဒိၣ်ထီၣ်စဲးဖိ, အဃိန့ၣ်န့ၣ် ပကတဲမးလၢ အဝဲန့ၣ် KK Park တခါအံၤန့ၣ် တၢ်ဒ်သိးလၢကပၢထီၣ် ကဖျါရှဲထီၣ်က့ၤအဂီၢ်န့ၣ် မဟါကပယီၤတၢ်ကစီၣ်လၢတဲဖျါထီၣ်ဝဲ ပှၤလၢအိၣ်လၢလီၢ်ခံ ဒီးပှၤလၢမၤတၢ် ပှၤလၢဖံးတၢ်ထူၣ်ပျံၤန့ၣ် အဝဲ မင်းအောင်လှိုင်, မင်းအောင်လှိုင် ဝဲတၢ်ခဲလၢာ်ခဲဆ့န့ၣ် ပတဲလံ ပှၤကညီဖိသ့ၣ်တဖၣ်တၢ်ဖံးတၢ်မၤအကျါ တခါဘၣ်တခါဟဲနုာ်လီၤလၢထံရူၢ်ကီၢ်သဲး လၢပညာရေးရာ ကျန်းမာရေးရာ ဒုရေးရာ ကွီၢ်လၢကဟဲ ပုဂ္ဂိုလ်ရေးရာ ပြဿနာရေးရာ မ့ၢ် တိုက်ခိုက်ရေးရာ စီးပွားရေးရာ စည်းရုံးရေးရာ လူမှုရေးရာ ရေးသ့ၣ်တဖၣ်န့ၣ် ဟဲကွီၢ်လၢပယီၤန့ၣ်လီၤန့ၣ် တၢ်အခိၣ်သ့ၣ်န့ၣ် ပှၤလၢကမၤဟးဂီၤပှၤန့ၣ် ပယီၤမီၤစိရိၤ ဟဲနုာ်အီၤန့ၣ် ပကသူၣ်လီၤတၢ်ဝဲဝဲ ခဲခဲအံၤန့ၣ် ကၢ်သိး KK Park, KK Park န့ၣ် အဝဲန့ၣ် မီထိၣ်သလ့တၢ်လူၢ်တလူၢ်န့ၣ် အဝဲန့ၣ် မဟါကန့ၣ် ဟးထီၣ်လၢကျဲမုၢ်ခိၣ်သ့ၣ်တဖၣ်န့ၣ် ပဆိကမိၣ်တရူးခဲလၢာ်ဒီး မ့ၢ်ဝဲလဲၣ် ပယီၤလဲၤလဲၤဒီးခွါ ပယီၤကလုၢ်သီၣ်လဲၤပျ့ပျ့ပျ့တၢ်အိၣ်ဒီး ပှၤလၢကလးတဖၣ်ကလး လၢကလး ပှၤဖီၣ်န့ၢ်ဝဲန့ၣ် 2000 ဘျဲၣ်န့ၣ် လီၤလီၤဆီဆီလီၤ. လၢခံ လၢအံၤဟးထီၣ်ဖဲတနံၤညါအံၤ တကလးဘျဲၣ်ဒုန့ၣ် ဃ့ၢ်လီၤကၠီလံလၢမၠၣ်အူဒံးမနုၤ ပယီၤလဲၤလဲၤ အါတက့ၢ်န့ၣ် မြန်မာလူမျိုးပဲ တဲဝဲဒၣ် ကဲ KK Park န့ၣ် တမ့ၢ်ရန်ကုန်ဘၣ်, KK Park န့ၣ် တမ့ၢ်မန္တလေးဘၣ်, တမ့ၢ်နေပြည်တော်ဘၣ်, KK Park န့ၣ် အဝဲန့ၣ် ထံဆၢကီၢ်ဆၢ တၢ်ဒုးတၢ်ယၤလီၤ အဝဲန့ၣ် တၢ်ဒုးတၢ်ယၤအဟီၣ်ကဝီၤ တၢ်ပာ်ပနီၣ်ဝဲဒၣ်, ပယီၤပာ်ပနီၣ်ဝဲဒၣ်လီၤ. ဟီၣ်ခိၣ်လၢအဂီၤဒၣ်ဝဲန့ၣ် ပယီၤလဲၤလဲၤ အဝဲမ့ၢ်အီၤလဲၤပျၢ်လီၤဝဲအပှၤသ့ၣ်တဖၣ်န့ၣ်, အဃိန့ၣ် ပဒီပုၢ်ဝဲၢ် ဗိုလ်တင်ဝင်း နာ်က့န့ၣ် တဘျီတခီၣ်န့ၣ် အဃိန့ၣ် တၢ်တုၤလၢ ပတီထံတမၢၢ်န့ၣ် ပထံတခါအံၤန့ၣ် ကခၢၣ်သးပှဲၤ အဝဲန့ၣ် ကလးလဲၣ် ပှဲၤလ့ၣ်လဲၣ်လၢ တလၢၢ်တဖျၢၣ်ပူၤန့ၣ် ဖဲပဒီထံအဂီၢ်န့ၣ် ဒီးတၢ်ထူၣ်လၢပကခီၣ်သဂၢၢ်ခီၣ်တံၢ်ဃာ် အဝဲန့ၣ်တမၢၢ်အထူၣ်န့ၣ် အခၢၣ်ထဲလဲၣ်, အကတြီထံ အဖီၣ်ဃာ်ထံကန့ၢ်ထဲလဲၣ်, ပထံတမၢၢ်မ့ၢ်အခီၣ်ထံးမ့ၢ်တကျၢၤမ့ၢ်ကၢ်တူာ်လီၤန့ၣ် ပထံလီၤပှီၤလီၤန့ၣ် သံကၠီလီၤဝဲန့ၣ်, ပှၤလၢအိၣ်လၢတၢ်ဖးလၢ်သ့ၣ်တဖၣ်န့ၣ် လီၤဘၢလၢာ်လီၤ. မ့ၢ်တလီၤဘၢ မ့ၢ်တသံဘၣ်ဆၣ်နာ်က့ တၢ်မုၢ်တၢ်ဘိဟီၣ်ခိၣ်ကပံာ်သ့ၣ်တဖၣ်န့ၣ် ဘၣ်ဒိဘၣ်ထံးကအိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ် ဗိုလ်တင်ဝင်း နာ်က့န့ၣ်ဒီး မၤဘၣ်ဝဲလၢတၢ်ပယီၤမ့ၢ်တဲအီၤ ဟုတ်ကဲ့ ဒီးဘၣ်မၤ, ငါပြောသလို မင်းတို့လုပ်ရမယ် ပယီၤတဲဝဲဒၣ်, ငါလုပ်သလို မင်းတို့မလုပ်နဲ့ တဲဝဲန့ၣ်. အဃိန့ၣ် အဝဲအံၤမ့ၢ်ဝဲတၢ်တခါလၢပထံၣ်ဝဲဒၣ်လၢတၢ်အိၣ်သး ဘျီန့ၣ်ဒီး ယထံၣ်ဝဲဒၣ်လၢ ဆၢကတီၢ်ခဲအံၤန့ၣ် ပပှၤကလုာ်ကညီဖိသ့ၣ်တဖၣ်အံၤန့ၣ် ပဘၣ်တၢ်လံၣ်တၢ်လီပှၤဟဲတုၤဘျီန့ၣ်ဒီး တ့ၢ်ဝ့န့ၣ်ကန့ၢ်ဘၣ်ဝဲတၢ်ခိတၢ်သွဲ တ့ၢ်ဝ့ပှဲၤပှဲၤဆၢနၤပှၤပှဲၤပှဲၤပှဲၤ တၢ်ဟဲနုာ်လီၤတဲတဲတဲ တလါန့ၣ် နကန့ၢ်ဘၣ်ပှဲၤအံၤ ဝံၤလီၤ အဝဲသ့ၣ်သးမံ မ့ၢ်န့ၢ်ဘၣ်လၢသးမံဖီခိၣ်န့ၣ် အကလီၢ် 10 ယၤ အကလီၢ် 10 ဝံၤလီၤ. ပှၤဝဲပှၤကန့ၢ်ဘၣ်ကလီၢ်ပှဲၤ 100 လီၤ ပှဲၤ 1000 လီၤအိၣ်ဒံးမး တလါတလါတနံၤတနံၤန့ၣ် ပဝဲပှၤကညီဖိန့ၣ် ပှၤအီၣ်ဝဲလၢအညၣ် ပှၤဒုးအီၣ်ဝဲလၢအဃံန့ၣ် ပအီၣ်န့ၣ် ပအ့ၣ်လီၤတိၢ်လီၤသး အဝဲတၢ်တၢတခါ ဘၣ်ဃ့ဘၣ်က့ၤမၤအါထီၣ်ကဒါက့ၤ မုၢ်ကလၢက့ၤမၤသီထီၣ်ကဒါက့ၤ အဝဲန့ၣ် KK Park အတၢ်ဖံးတၢ်မၤ ဒီးပဆၢမုၢ်လၢ်လၢပခိၣ်ပနၢ်ပပှၤကလုာ်သ့ၣ်တဖၣ်နာ်က့ဒီး ကဟံးန့ၢ်တၢ်မၤလိ တၢ်လၢပလဲၤခီဖျိသ့ၣ်တဖၣ်န့ၣ် အကဲဘျုးဧါ မ့ၢ်တကဲဘျုးဘၣ်န့ၣ် တၢ်ကွံာ် မ့ၢ်တကဲဘျုးဘၣ်ဒီး ပဟံးန့ၢ်အီၤလဲၤလိာ်ဘျီန့ၣ်ဒီး လီၤဂာ်ဒ်သိးပဟးအီၣ်ဝဲတၢ်အုၣ်န့ၣ် ပကဲဝဲဆၣ်ဖိကီၢ်ဖိန့ၣ် ပဟးအီၣ်တၢ်အုၣ် ပဘၣ်အီၣ်တၢ်အီၣ်လၢအကစီၣ်န့ၣ် မ့ၢ်တကဲဘျုးဘၣ်န့ၣ် တၢ်ကွံာ်အီၤ မ့ၢ်ကဲဘျုးန့ၣ် ဟံးန့ၢ်အီၤအဝဲန့ၣ်လီၤ. ဘိးတ့ၢ်ဝ့နာ်က့ ဆိကမိၣ်ဝဲလၢကကဲဘျုးဧါ လၢဘိးတ့ၢ်ဝ့ကလုၢ်တသီၣ်လီၤဘၣ် ဘျီညါယသရၣ်န့ၣ် ဘၣ်သီၣ်လီၤနကလုၢ်မ့ၢ်ဆူၣ်လီၤဒီး တဘၣ်သးဆံးသးဟးဂီၤတဂ့ၤ. ကဲ ခံခါတခါန့ၣ် မဟါကဖံသးပှၢ် ဖုသးပှၢ်ဝဲလၢပယီၤမုၣ်ပှၢ်တဂၤ လၢလၤသး လၤယဲၤသးအီၤ လၤသးလဲၤအီၤ တၢ်လီၢ်တတီၤန့ၣ် လဲၤယဲၤသးအီၤ တၢ်မုၣ်ပှၢ်န့ၣ် ကိးပသူဒိၣ်ရၣ်ဒီး အဝဲန့ၣ်တပျံၤသုဘၣ် အဃိန့ၣ် သးဟဲမၤဆါတၢ်လၢအံၤလီၤ. တၢ်ဂ့ၢ်တၢ်ကျိၤန့ၣ် အလီၤတံၢ် ပှၤကညီဖိဒီးတၢ်ညီတလၢာ်ဘၣ် မ့ၢ်တဲန့ၣ် အညီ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  တၢ်အခီၣ်ထံးအခၢၣ်သးကတၢၢ်န့ၣ် ကဘၣ်အိၣ်ဒီးတၢ်စံၣ်စိၤတဲစိၤ တၢ် story တၢ်အစံၣ်စိၤ ခီန့ၣ် တၢ်အကၠီၣ်နါ တၢ်အဂ့ၢ်မိၢ်ပှၢ်ကဘၣ်ကဲထီၣ်မးဒီး တၢ်တဲသကိးကဘၣ်အိၣ်ဒီး ပြဿနာ ကဘၣ်အိၣ်မးဒီး တၢ်ကတိၤကဘၣ်ဟဲကအိၣ်ထီၣ်ဒ်န့ၣ် ဒီးလၢ ပယီၤမုၣ်ပှၢ်တဂၤဃီလၢတဲလဲၤဟံးတၢ်ကၠီၣ်ဒီးဖိသၣ်ဒီးပှၤဒဲမဲာ် ပှၤမၤဒၢၣ်အီၤ ပှၤကၢအီၤလၢသ့ၣ်ခီၣ်ထံးန့ၣ် အတၢ်ဂ့ၢ်တၢ်ကျိၤန့ၣ် တၢ်မ့ၢ်တၢ်တီန့ၣ် ပျၢ်လီၤလံ အိၣ်လံ ဒီးပမ့ၢ်ကွၢ်ကဒါက့ၤလၢတၢ်သိၣ်တၢ်သီတကပၤဒီး အဝဲန့ၣ်န့ၣ် ပှၤလၢအီၣ်ဃုာ်တၢ်တဂၤနာ်က့န့ၣ် အတၢ်ကမၣ်အိၣ်က့ၤတစဲးတမဲာ်ဒီး ဒ်ကၢကီၢ်န့ၣ် ပဘၣ်ဟ့ၣ်အီၤ ဘၣ်ဆၣ်တၢ်ဂ့ၢ်အီၤန့ၣ် အခီၣ်ထံးအီၤ ပဆိကမိၣ်အီၤတမ့ၢ်ဘၣ်. ပဆိကမိၣ်လၢ တၢ်မုၣ်ပှၢ်တဂၤအံၤန့ၣ် အဖိခွါ ဘျီန့ၣ် ပှၤတဲလၢအလံၤခွါအဖိခွါဒ်န့ၣ် ဒီးတပူၤပူၤအီၤန့ၣ် တနံၤညါအီၤဒီး တမ့ၢ်အလံၤဘၣ် တဲဝဲဒၣ် အဟိဘံ မၤလီၤတံၢ်က့ၤ န့ၢ်တၢ်ကစီၣ်ကနး တၢ်မုၣ်ပှၢ်လဲၤဒိဝဲလၢကစၢ်လီၤ ဟ့ၣ်မၤစၢၤဝဲယဲၢ်ကလီၢ် ဘျီန့ၣ်တဲဝဲဒၣ်လၢ အဝဲမ့ၢ်ဝဲဒၣ်ပှၤတဂၤလၢ အဖိတအိၣ်ဘၣ် ဒီးတၢ်ပှၤလၢပှၤကၠီၤဃာ်ဝဲဒၣ် လၢတၢ်ဂီၤမူပူၤဖိသၣ်တဂၤတမ့ၢ်အဖိဘၣ် မ့ၢ်ဝဲဒၣ်ပှၤဂၤအဖိ ဒ်သိးမိၢ်ပၢ်လဲၤမၤတၢ်ဒီးဟဲအးလီၤဝဲလၢအအိၣ်ဒီး အဝဲကွၢ်န့ၢ်ပှၤဖိဒ်န့ၣ် ဒီးတမ့ၢ်ထဲတဂၤဘၣ် ဟးကွၢ်န့ၢ်ပှၤဖိဒီဒူၣ်လီၤမး အဝဲအဲၣ်ဖိသၣ်မး တဲဝဲဒၣ် ဒီးမ့ၢ်လံနီၤ နအဲၣ်ဖိသၣ်နကွၢ်ပှၤဖိဒီး နလဲၤလၢပှၤဆဲးပူၤ နဟးအီၣ်ဃုာ်တၢ်ဒ်န့ၣ်ဒီး အဝဲန့ၣ် ပှၤဖိသၣ်သ့ၣ်တဖၣ်တၢ်အိၣ်မူဂ့ၤဝဲလၢဒိၣ်လီၤကအီၣ်ဃုာ်တၢ်သ့မ့ၢ်ဧါ. အဃိန့ၣ် မိၢ်ပၢ်သ့ၣ်တဖၣ် ယဲယကဲမိၢ်ပၢ်ဒီး ပှၤကွၢ်န့ၢ်ယဖိ ဒီးလၢဆဲးပူၤလၢအီၣ်ဃုာ်လိယီၤတၢ်ဒီး ယတစဲးဘၣ် ယတတူၢ်လိာ်ဘၣ် ယတဲတီတီလိၤလိၤလီၤ. အဃိန့ၣ် တၢ်ဂ့ၢ်တခါနာ်က့န့ၣ် ပှၤက့ၤသမံသမိးက့ၤဝဲက့ၤ နက့ၤပာ်ဒ့ၣ်ပာ်ကမၣ်လၢ ဆဲးကစၢ်နာ်က့ဘၣ်ဝဲလဲၣ် ဆဲးကစၢ်န့ၣ်တၢ် ပှၤကိးဂၤဒဲးန့ၣ်အိၣ်ဒီးတၢ်သူၣ်ဒိၣ်သးဒိၣ်လီၤ မ့ၢ်ဒီးဟဲတုၤကဲ တနီၤဒီးကမၤတပျုၤတပျီၤတၢ် အိၣ်ဒီးတၢ်သ့ၣ်ညါတအိၣ်ဘၣ်တဒူၣ်န့ၣ် တၢ်သ့ၣ်ညါအိၣ်သ့ၣ်တဖၣ်ဒီးကဖီၣ်ဃာ်ဝဲဒီးကအးလီၤပၢၤကီၢ် အဒ်သိးသိးလီၤမီၢ်မီၢ်လီၤ. ဒီးလဲၤအီၣ်ဃုာ်တၢ်ဒီး တဘျီတမ့ၢ်သၢဘျီညါဒီး တဲဝဲဒၣ် သၢဘျီဘျီဒ်ဒီး မ့မ့ၢ်ကၢ်သိးပှၤနာ်က့ဒီး ပသးပိဖးထီၣ်ဝဲက့ၤဒီး နာ်က့တပူၤဘၣ် တၢ်ဂ့ၢ်တၢ်ကျိၤဝံၤလံအဃိန့ၣ် ပအိၣ်လီၤဘိးဘၣ်က့ၤတၢ်ဂ့ၢ်ဝဲန့ၣ် မ့ၢ်ဒၣ်တၢ်မုၣ်ပှၢ်တဂၤန့ၣ် အဝဲဟးကိးဖိသၣ်ဒီး ကွၢ်န့ၢ်ဖိသၣ်လၢမုၢ်ဆါခီဒီး လဲၤလၢတိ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 ဒီး ခီပညီ အဝဲလုၢ်လၢ်အိၣ်လၢဟးဟံးတၢ်ယါန့ၣ်အသး နာ်က့ဒီး တဂ့ၤဘၣ်မး အီၣ်ဃုာ်တၢ်မ့ၢ်ဂ့ၤ မၤဒၢၣ်လိာ်သးမ့ၢ်တဂ့ၤဘၣ်မး အဝဲအီၤဒီး ဖျါလီၤဟီၣ်ခိၣ်ချၢဒီဘ့ၣ်ဒီး ပှၤသးကညီၤလီၤဘျီဒီး ဝံၤဝဲန့ၣ် အဝဲတဂၤ စီၤပၤ ကဲဒိၣ်တမုာ်ဘၣ်ဒီး စီၤပၤမၢကဲဒိၣ်တၢ်ခါဃီအံၤတဲဝဲ ကဲဒိၣ်တမုာ်ဘၣ် စီၤပၤမၢကဲဒိၣ် အဃိန့ၣ် အဝဲပက့ၤမၤဘၣ်ထီၣ်က့ၤ ပကက့ၤတဲကဒါက့ၤကဒီးလၢ အဝဲန့ၣ် ပပဲာ်ထံနီၤဖးကဒါက့ၤလၢပပှၤကလုာ် KNU တကပၤ ဒီး ပဆိကမိၣ်ထီၣ်က့ၤ တၢ်ခိၣ်နၢ်သ့ၣ်တဖၣ်ဟဲတစိၤဘၣ်တစိၤန့ၣ် လၢအပူၤကွံာ် ပကတဲမးလၢခိၣ်နၢ်သ့ၣ်တဖၣ်န့ၣ် မ့ၢ်တဖျါဖျါလၢ်လၢ် မ့ၢ်တအိၣ်မူဒ်သိးဖျါဖျါလၢ်လၢ်လၢ ထံရူၢ်ကီၢ်သဲး ဖျိဖျိဖျါဖျါဘၣ်ဆၣ်သနာ်က့န့ၣ် လဲၤအသးန့ၣ် ပထိၣ်သတြီၤန့ၣ် နၢ်ပၢၢ်သ့ဒံး ခိၣ်နၢ်လၢညါကၢၤသ့ၣ်တဖၣ်ပၢတၢ်န့ၣ် ကၢ်သိးဖုဘိမၠးအစိၤန့ၣ်မး ဘၣ်ဆၣ်ခဲခဲအံၤလၢစိၤခဲအံၤန့ၣ် ပှၤပၢတၢ်သ့ၣ်တဖၣ်အံၤန့ၣ် ပမ့ၢ်က့ၤကွၢ်ကဒါက့ၤ အါတက့ၢ်ပှၤကူၣ်ဘၣ်ကူၣ်သ့ လၢ KNU ပူၤန့ၣ် ပဒိၣ်သ့ၣ်တဖၣ်န့ၣ် အါတက့ၢ်ပကူၣ်ဘၣ်ကူၣ်သ့ လၢညါကၢၤပဒိၣ်တအိၣ်အါဘၣ် KNU န့ၣ် အိၣ်လၢသုးမရူမဲခိၣ်ကျၢၢ် သုးခိၣ်ကျၢၢ်ဘိမၠးပၢဒီး အပဒိၣ်ပလဲၤတပူၤလဲၤပျၢနၢ်ပၢၢ်ဘၣ် အပဒိၣ်လၢဂၤကိးဝဲ ကၢ်သိးပဒိၣ်နဲၣ်ရွဲၣ်ခိၣ်ကျၢၢ်ဒုးန့ၣ်အိၣ်လီၤ နာ်က့န့ၣ် ကဟူးကဂဲၤ ကကတိၤတၢ် ပျၢ်ပျၢ်သးသး ကၢ်သိးခိၣ်နၢ်ခဲအံၤတဖုတအိၣ်ဘၣ်. အဃိန့ၣ် ခိၣ်နၢ်လၢအထီၣ်ခဲအံၤတဖုန့ၣ် ပအိၣ်ခိးကွၢ်လၢ Congress လၢ KNU 18 ဘျီတဘျီမ့ၢ်ဟဲနုာ်လီၤန့ၣ် တၢ်မနုၤကမၤသးလဲၣ်. ဒီး Congress 18 ဘျီတဘျီအံၤန့ၣ် အတၢ်ဟဲနုာ်လီၤအတၢ်ကတိၤသ့ၣ်တဖၣ် KNU သ့ၣ်တဖၣ် ခိၣ်နၢ်မ့ၢ်က့ၤဃုထၢထီၣ်ဝဲခိၣ်နၢ်ဒ်အံၤလီၤလီၤန့ၣ် KNU တဖုအံၤဒီး နပာ်ပနီၣ်ဒ်သိးကညီခိၣ်နၢ်တသ့လၢၤဘၣ်န့ၣ် ဘၣ်ပာ်သူၣ်ပာ်သးဒ်န့ၣ်လီၤ. ခိၣ်နၢ်လၢ KNU မၤဝဲခဲအံၤန့ၣ် တၢ်လၢကဘၣ်မၤဝဲဒၣ် တမ့ၢ်လၢနကဘၣ်လဲၤသန့ၤသးလၢပယီၤမီၤစိရိၤဘၣ်. နနးဒ့ခံအိၣ် ကစၢ်သးလၢနးဒ့ခံ, ကစၢ်ခီၣ်ဒ့အိၣ် ကစၢ်ကၢထၢလၢခီၣ်ဒ့, ကစၢ်စုဒ့အိၣ် မၤလၢကစၢ်, ကစၢ်မဲာ်ချံအိၣ် ကွၢ်လၢကစၢ်မဲာ်ချံ. အဝဲန့ၣ် ယဲယတအဲၣ်ဒိးတဲတၢ်ခါန့ၣ် ပဒိးသန့ၤထီၣ်သးလၢပှၤဂၤဒီး ပကစၢ်သးအိၣ်ဒီး သးသမူအိၣ်ဒီး ပပသိၣ်အိၣ်ဒီး ပကသးတမုာ် ပအဲၣ်ဒိးဂုာ်ကသးလၢကစဲးဒီး မၤညါလၢစဲးခါအံၤ လဲၤကသးလၢစဲးကိညါစဲးဖိ, လဲၤကသးလၢ အဝဲန့ၣ် ပှၤနးဒ့ခံကိညါစဲးဖိ. ဘၣ်ဆၣ် KNU ခိၣ်နၢ်သ့ၣ်တဖၣ်လၢ အတီခိၣ်ရိၣ်မဲကညီကလုာ်န့ၣ် အတၢ်အမၤဂ့ၤလၢပှၤလၢအကဲခိၣ်ကနၣ်လၢအဂ့ၤန့ၣ် အိၣ်တဘျုးဒံးတဘျုးဂၤပသ့ၣ်ညါ. ဘၣ်ဆၣ်ခိၣ်နၢ်လၢအဖီလာ် ပဒိၣ်လၢအဖီလာ် တၢ်ကဆူးကတ့ၢ်သ့ၣ်တဖၣ်န့ၣ် ပြဿနာထီ, ပြဿနာထီပှၤသ့ၣ်တဖၣ်န့ၣ် ဃုဘုခွဲးခွါမၤကမူၣ်မၤကမဲာ်ဒၣ်. အဃိန့ၣ် ပြဿနာထီၣ်ကျၢကျၢလီၤ KNU ပူၤန့ၣ် လၢပယီၤမီၤစိရိၤသ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ်အကျါ ဒီးပဝဲကညီဖီၣ်စုကဝဲၤသ့ၣ်တဖၣ်အကျါန့ၣ် ပြဿနာထီၣ်တလီၢ်လီၢ်လီၤ. တိလီၤခးလီၤ လၢန့ၣ်တၢ် KNU ဖီလာ်လီၤ ပှၤမ့ၢ်တဲဒၣ်ဘီသ့ၣ်တဖၣ် ခိၣ်သၣ်ခံက့ၤ KNU ခဲလၢာ်ဒီး အဲၣ်စ့ဝါသ့ၣ်တဖၣ်ဒီး ပှၤမ့ၢ်တဲဒီး က့ၤလၢပာ်ကဲဝဲလၢ အဝဲန့ၣ်က့ၤဘၣ်က့ၤ KNU ခဲလၢာ်ဒီး မ့ၢ်သုးက့ဃုနာ်က့အိၣ်လၢ KNU တၢ်ပၢဖီလာ်လီၤဒီး အဃိန့ၣ်န့ၣ် ပှၤမၤဝ့ၤမၤဝီၤ KNU န့ၣ် ယကွၢ်ကဒါက့ၤန့ၣ် ဘၣ်ဂီၢ်လၢတပျၢ်ဖးယံာ်လံ. မ့မ့ၢ်လၢယဲယၤတဂၤန့ၣ် ပလိၣ်ဘၣ်လၢခိၣ်နၢ်န့ၣ် ကတဆီတလဲကွံာ် အက့ၢ်အဂီၤ, ကဆီတလဲကွံာ် ပလိၣ်ဘၣ်လၢကဆီတလဲကွံာ် အဝဲန့ၣ် တၢ်က့ၢ်တၢ်ဂီၤတခါအံၤ ကၢ်သိးပဒိၣ်တီနံတဲဝဲလၢ အဝဲဒၣ်ပကလဲၤမၤသကိးဒီးပယီၤ ပကလဲၤထံၣ်သးပယီၤ ပကလဲၤ ဒီး NUG NUG န့ၣ်ဒီး ပတၢ်မုၢ်လၢ်လၢဂၤတအိၣ်လၢၤဒီး ပတမုၢ်လၢ်လၢပပှၤကလုာ်ကန့ၢ်က့ၤတၢ်သဘျ့တမ့ၢ်ဒီး ပမုၢ်လၢ်လၢပကလဲၤအိၣ်လၢပယီၤဖီလာ်မးမးဘျီဒီး ပလဲၤကတိၤတၢ်ဒီး NUG နာ်က့ NUG တဒူၣ်န့ၣ် ပှၤသ့မၤပယီၤက့ၤ အဲၣ်ဒိးသံကွၢ် NUG တဒူၣ်အံၤန့ၣ် ပှၤတသ့မၤပယီၤ ပယီၤမီၤစိရိၤ ထံဂၤကီၢ်ဂၤကသ့မၤပယီၤအဂီၢ်န့ၣ် တလိၣ်ဘၣ်နီၤ. ပယီၤမီၤစိရိၤကဘၣ်သ့မၤပယီၤဝဲ ဘၣ်ဆၣ် NUG န့ၣ် ပယီၤမီၤစိရိၤတသ့မၤပယီၤဒီး KNU မး ယံာ်ကဒီးစဲးဖိဒီး မိၣ်သးထုးထီၣ်နၤ ထုးထီၣ်ကွံာ်နၤ, မိၣ်သးပၢနုာ်နၤ ပၢနုာ်နၤ, ဘျၢထီၣ်နၤ ဘျၢထီၣ်လၢထံခွးပူၤ လူလီၤနၤ, ပှၤတဂၤ ဘူးကသံလံ အိၣ်လၢထံကျီပူၤ, ဘျၢထီၣ်က့ၤအီၤ ပှ့ၤလၢထံခုၣ်ပူၤ, အိၣ်လၢထံခုၣ်ပူၤ တၢ်ခုၣ်ဘၣ်အီၤ ထုးထီၣ်ဘျၢလၢထံကျိ, ဘျၢဝ့ၤဘျၢဝီၤနၤဒ်န့ၣ်န့ၣ် တဲနၤ, တကၠိဖိန့ၣ် နကဘၣ်လီၤဘျိးမး. အဃိန့ၣ် Congress, KNU မ့ၢ်မၤ Congress ဒီး ပလိၣ်ဘၣ်လၢခိၣ်နၢ် ကထီၣ်လၢအသီသ့ၣ်တဖၣ်န့ၣ်ဒီး ကဘၣ်မ့ၢ်ခိၣ်နၢ်လၢ အိၣ်ဒီးကီၢ်သူလ့ၤအသးသဟီၣ်, ကီၢ်သူလ့ၤအကံၢ်အစီလၢပှဲၤလီၤ. မ့ၢ်အိၣ်ဒ်သိးအံၤဒ်တန့ၢ်ဘၣ်, ဘှံးဘှးတၢ်ပၢၢ်ဆၢတခါအံၤ, ပကိးလၢတၢ်ပၢၢ်ဆၢဘှံးဘှးကတၢၢ်လီၤ. အယံၤကတၢၢ် အအၢကတၢၢ် အနံၣ် 70 ဘျဲၣ် 78 နံၣ်န့ၣ် အဘိ 78 ဘိ ပှၤတဂၤတကၢၢ်ဂၤလၢပျံၤ, 78 ဘိန့ၣ် တၢ်မနုၤကမၤအသးလဲၣ်. တဘိမးန့ၣ် တမ့ၢ်တၢ်ဂ့ၤ 78 ဘိနကၢပှၤတဂၤအံၤ ကိးလဲၣ်. 78 ဘိနကၢလၢကဆီမးန့ၣ် ကဆီ ဟူးတန့ၢ်ဘၣ်, တဲလၢပှၤကညီဒီး အဃိန့ၣ်န့ၣ် ကြၢးလၢဆီတလဲကွံာ်ခိၣ်နၢ်သ့ၣ်တဖၣ်, ဒီးမၤတၢ်တဘျုးနံၣ်လံမး ကၢ်သိးပတံၤပဒိၣ်ကွဲးထူဝဲန့ၣ် တခီမ့ၢ်တခီမ့ၢ်ဒီး အဝဲသ့ၣ်တဖၣ်န့ၣ် လၢကီၢ်ရ့ၣ်ကီၢ်ရ့ၣ်ကီၢ်ရ့ၣ်ထီထီထီတုၤလၢ KNU ဒီး သးမံလီၤဘျီန့ၣ် ကဲထီၣ်ဘၣ် KNU ဒီးက့ၤစံၣ်လီၤကွံာ် ပဒိၣ်ဆၢဂ့ၤဧါ ပဒိၣ်တၢ်ဒိၣ်မူဧါသ့ၣ်တဖၣ်န့ၣ်မး တၢ်ခိၣ်နၢ်သ့ၣ်တဖၣ်န့ၣ် ပကွၢ်လၢတၢ်ဟူးတၢ်ဂဲၤဒီး လၢခီၣ်ထံးခီန့ၣ် အသးသဟီၣ်အိၣ်, ဘၣ်ဆၣ်ခဲအံၤန့ၣ် အဝဲသ့ၣ်တဖၣ်န့ၣ် က့ၤမၤလၢာ်ဂ့ၤဆၢကတီၢ်တနံၤတနံၤ ဆ့ၣ်နီၤလၢ KNU လၢသုးက့ဃု လၢဝ့ၢ်မဲၢ်စီးန့ၣ် မၤလၢာ်ဂီၤမၤလၢာ်ဂီၤကျိၣ်စ့တနံၤတနံၤဖဲန့ၣ်လီၤ. တၢ်လၢကဘၣ်မၤဝံၤမၤတဲာ်ဝဲန့ၣ် တမၤဝဲလၢၤဘၣ်. ဒီးပယီၤဒီး ဟဲပာ်ဒ့ၣ်ပာ်ကမၣ်အီၤဒီးယံၤ, KNU တမၤကမၣ်နာ်က့န့ၣ် KNU လီၤ. KNU တလဲၤဘၣ်နာ်က့ KNU လီၤ. အဃိန့ၣ် ပကသးကသူၣ်ထီၣ်က့ၤပတၢ်အိၣ်မူလၢကညီတၢ်ပၢၢ်ဆၢဆူမဲာ်ညါဒ်လီၤ. ဘိးတ့ဝ့ခဲကဲန့ၣ် သးထီၣ်မ့ၢ်အီၤလဲၣ် တဘှါနာ်က့န့ၣ် ဘိးတ့ဝ့သီၣ်ဘူးဧါ, မ့ၢ်အီၤလဲၣ်ဒီး KK Park မှာ နောက်ကွယ်မှာ ဘယ်သူရှိလဲဆိုတော့ မင်းအောင်လှိုင်ပဲ။ KK Park မှာ မြန်မာ အများကြီး အများဆုံး အများဆုံး လာလုပ်နေတယ် လာလုပ်နေ လာလေးစားနေတယ်နော်။ ပှၤတဒူၣ်န့ၣ် ဟဲမၤတၢ်ဖဲ KK Park န့ၣ် တမ့ၢ်ဟဲကျီနီၣ်ဘၣ် တမ့ၢ်ဟဲဒဲးဘျုးခ့ဘၣ် ပြောဘူး လာခူတာမဟုတ်ဘူး မီးလာခိုးတာမဟုတ်ဘူးနော်။ လူများဥစ္စာ လာပြီးတော့ လာလေးစားတာနော်။ လူများဥစ္စာကို လူများအချွေးနဲ့ ဆာနဲ့ စားတဲ့အချိန်မှာ ကျွန်တော်တို့က အလကား သွားလည် အဲ့ဒါ ဒီလိုနော် ပလဲၤလံၣ်အီၣ် ဟဲလံၣ်အီၣ်ဒ်န့ၣ် ပှၤမၤတၢ်ဖိသ့ၣ်တဖၣ် ဖးဒၣ်တၢ်မၤ ကစၢ်တနၢ်ပၢၢ်မၤလၢကပၢၤကဝါ လၢခီလံၣ်ခီလီက့အဒ်န့ၣ် ဟဲဒီဒူၣ် လၢကလး အဃိန့ၣ်န့ၣ် အဝဲဘိးတ့ၢ်ဝဲသးထီတၢ်ဖျဲသးထီနာ်က့ မၤတဘၣ်ဘၣ် ယတဲဒ်န့ၣ်နီၤ နကလဲၤဃ့ထိပယီၤဃ့ထိဝဲတဘူး စုလိၤလၢလ့ကွၢ်နာ်က့န့ၣ် အိးထီၣ်နာ်က့ ထုးပယူၤနၤ ထးခိၣ်ဘ့ၣ်တပျၢ်နာ်က့န့ၣ် လဲၤမၤဝဲတဘူးဘၣ်န့ၣ် ပသ့ၣ်ညါဘၣ်. အဃိန့ၣ် ကသးယတဲပှၤကညီဖိကဒဲဒဲဒီး ပဘၣ်က့ၤအိၣ်ဃူအိၣ်ဖိးထံၣ်ဖှိၣ်လိာ်သးဒီး နအိၣ်ဃူအိၣ်ဖိးန့ၣ် တၢ်မနုၤအကီခဲလဲၣ်. ဘၣ်ဆၣ်ပဝဲပှၤကညီန့ၣ် ပကအိၣ်ဃူအိၣ်ဖိးန့ၣ် ပကဘၣ်အိၣ်ဒီးတၢ်ကူၣ်သ့, တၢ်ကူၣ်သ့မ့ၢ်တအိၣ်ဘၣ်န့ၣ် နအိၣ်ဃူအိၣ်ဖိးညီဝဲလဲၣ်. ဒ်သိးနကအိၣ်ဃူအိၣ်ဖိးဂီၢ်န့ၣ် နကဘၣ်ဃုတၢ်ကူၣ်သ့သၢ မ့ၢ်ဧါ. ဒီးနကွံတလိၣ်ပူၤမ့ၢ်တၢ်မနုၤအိၣ်လဲၣ်, ဘၣ်မနုၤဃိလၢပညၣ်ဖိလံၣ်ဖိလၢလီၤမၢ်လဲၣ်, ပဘၣ်ဃုတၢ်အဆၢ, တဒ်သိးလၢသုတလီၤမၢ်တဂ့ၤန့ၣ် မ့ၢ်ဂုၢ်အီၣ်ဝဲဟီ, မ့ၢ်ယုၢ်အီၣ်ဝဲဟီ, မ့ၢ်ဆွဲအ့ၣ်ဝဲဃီ အညၣ်ဖိဒ်အံၤ, ကဲတၢ်သ့ၣ်တဖၣ်အံၤဒ်အိၣ်လံအဃိန့ၣ်ဒီး ပဒုၣ်ပဒါအိၣ်လံအဃိ ပဘၣ်သဂၢၢ်, ပဘၣ်ကရၢဃာ်ပပှၤ, ပဘၣ်ကရၢဃာ်ပဖိပလံၤသ့ၣ်တဖၣ်အသးသမူလီၤန့ၣ် ခိၣ်နၢ်သ့ၣ်တဖၣ်န့ၣ် အမူဒါသၢ ညၣ်နာ်က့န့ၣ် ကဲဆၣ်ဖိကီၢ်ဖိနာ်က့န့ၣ် အိၣ်ဒီးကရူၢ်ကရၢလီၤ. ညၣ်ဖါသ့ၣ်တဖၣ်န့ၣ် အဖါတဘိတဘိန့ၣ် တုၤလၢအမိၢ်ဒံၣ်န့ၣ် နလဲၤမၤဘူးဘူးဝဲလၢ အဝဲသ့ၣ်ခိးတၢ်လၢကပၤဒူရၣ်ဝဲန့ၣ် ဟဲဂီၤဖဲလဲၣ်ဟဲဂီၤ အ့ၣ်သံကၠီလီၤဝဲန့ၣ် ကဲသိးညၣ်လူၢ်န့ၣ်, ညၣ်လူၢ်န့ၣ် ပံကတၢၢ်လီၤ. အဖိန့ၣ်တဘိဒၣ်လဲာ်န့ၣ်တသံဘၣ်. အဃိန့ၣ်န့ၣ် ပဝဲပကဘၣ်လီၤဂာ်ကဲသိးညၣ်လူၢ်လီၤန့ၣ် အဲၣ်ဒိးတဲလၢတနံၤညါအံၤလၢ ကီၢ်သူလ့ၤ Freedom Talk န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး, ပကထံၣ်သးလၢခံ bye bye.